ဒိသံထီၣ်နၤဧၢ, ယဒိသံထီၣ်, ယဒိ, ယဖိခွါမိၢ်ဒိသံလၢအထီၣ်ဘျီဒုး, ဖုယီၢ်ဟဲဟံးထီၣ်ဧါ, ဖုယီၢ်ဟဲဟံးထီၣ်ညါ, ဖုယီၢ်ဧၢ, တသ့ၣ်ညါဘၣ်, ဖုယီၢ်မးသ့ၣ်ညါဘၣ်, ဘၣ်လီၤ, ဒီးပစဲး, နစဲးလၢ ဘိၣ်စ့ဘိၣ်စ့မး, စဲးဝဲတန့ၢ်ဘၣ်, ပပပၢ ပပ့ၢ်, ပပပၢ ပ့ၢ်ပ့ၢ်, ထီၣ်အ့ၣ်ထီၣ်အ့ၣ်, ဒိသံယထီၣ် အိၣ်တ့ၢ်ခံဒုလီၤ, ယဖိခွါမိၢ်ထီၣ်လီၤ တမ့ၢ်ယထီၣ်ဘၣ်အံၤလၢပှၤ, အိၣ်တ့ၢ်ခံဒုလီၤ, hello, အိၣ်တ့ၢ်ခံဒု, ပှၤ, အဝဲတဒုဒုဖျိးလံန့ၣ်, အသူသူဒုန့ၣ် အသူသူဒု, ထီၣ်တခါတၢ်ထီၣ်, ထီၣ်ဝါတခါန့ၣ် ထီၣ်ဝ့ၢ်မး, မ့မ့ၢ်လၢပှၤဒိခဲခါ တမ့ၢ်ထီၣ်ဝ့ၢ်ဘၣ်, ဖုယီၢ်, ဝါကျီလီၤထီၣ်ညါ, သ့ၣ်ညါဘၣ်ဝဲမနၤ ပတသ့ၣ်ညါ, ယဲမးယတသ့ၣ်ညါဘၣ် မုၢ်ဝါထီၣ်မး ယမိၢ်တဲ ယမါတဲယၤ, ယဖိခွါမိၢ်တဲယၤ, နဲ, တုတုတု, ဝဲ, တၢ်နမါအါလံနီၤ, နမါအါလံနီၤ, မၤကဲလီၤမ့ၣ်အူဒံးဧါ, တၢ်ဖိ, ယအီၣ်နၤတၢ်ပှ့ၤဘီၣ်တကဲး, ပှၤဒိသံထီၣ်လီၤခဲအံၤဒုး, ပ့ပ့ပ့, ပပပ, ပ့ပ့ပ့, ပပ, ဟိနၤ, လဲၤကွၢ်ဒီးပှၤထီၣ်ဒံးဧါ ပှၤယတပြံဘၣ် နအဲၣ်ဒိးအီၣ်ထီၣ်ဖဲလဲၣ်ဒုးလဲၣ်တဲ, လဲၤလဲၤနဲလီၤဒံး, လဲၤနဲလီၤဒံး, ကဲ ဖဲလဲၣ်ဒုးလဲၣ်, ဖဲလဲၣ်ဒုးလဲၣ်, တၢ်ဒုးယၤ, ဝါတဒုးအါယၤ, မတၤတဂၤထီၣ်လဲၣ်, နထီၣ်, ယထီၣ်တမ့ၢ်ဘၣ်, ဝါဝဲဒုးဖုယီၢ်, မတၤတဂၤထီၣ်လဲၣ်, ယထီၣ်, နီၢ်ဖီဝါ, နီၢ်ဖီ, ပှၤတၢ်န့ၣ်တစှၤဘၣ်. အိ ဘၣ်ယံၤ, ပှ့ၤန့ၢ်နၤတၢ်မံလံ နဘၣ်ပျိးဘဲၣ်လၢယအိၣ်ဒံး, နအိၣ်န့ၣ်မ့ၣ်အူဒိၣ်ယၤ, နက့ၤကၠီဒီလိၣ်ဧါ နက့ၤဆါ, ကၠီ 1 ကံလိ 1 ကံလိဧါ, ဘၣ်ကၠီ 1 ကံလိသၢပှၤမၤလီၤ တမ့ၢ်ယမၤဘၣ်, သရၣ်ဧၢ, နဘၣ်ကၠီန့ၢ်အီၤ 1 ကံလိ 1 ကံလိတဲဝဲ 2 ကံလိ 2 ကံလိန့ၣ်သ့လီၤ. တၢ်ပျုၢ်တဂၤအံၤ, တၢ်ပျုၢ်, တၢ်ပျုၢ်, ဘုလီၤထံချီကျါ, တၢ်ပျုၢ်ပျုၢ်, တၢ်ပျုၢ်ဝဲဘုလီၤထံချီ, ဘုလီၤ, ဘုလီၤဝဲလၢတပၢၤဖျၢၣ်ယဲ, တပၢၤဖျၢၣ်အပူၤအိၣ်ထီၣ်ဂီၤအံၤ ဘုလီၤဝဲတပၢၤဖျၢၣ်အပူၤဘျီဒီး ကၢ်ကိး အဝဲသ့ၣ်ကစၢ်ပှ့ၤဒၣ်ဝဲနီၤ, အဝဲသ့ၣ်ကစၢ်ယူၤဒၣ်ဝဲနီၤ, 2 ကံလိန့ၣ် မၤလၢတဲဒိၣ်နီၤ ဖိမုၣ်နီၤ, တဲဝဲဒၣ် 2 ကံလိပြးန့ၣ်ရၣ်တဲဝဲဒၣ်, ပပ, တၢ်မၤတဂ့ၤနၤ ပတၢ်နၤန့ၣ် ဘူးဒီးထံမုၢ်ထံကျါ, ပပ, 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 အိၣ်ဝဲနၤ, အါလံနၤ ပတၢ်နၤန့ၣ်, လဲၤအိၣ်မ့ၢ်ယံၤ တကဲထီၣ်နဒုၣ်တၢ်ဒီးထံချီပၢၤန့ၣ်, ယလဲၤကဘၣ်တူၢ်ဒီးနုယၤ, နဘၣ်လဲၤဆှၢန့ၢ်အခါမဟါလီၤ, ဖျီ, လၢယက့ၤန့ၣ်, နကက့ၤခဲမဟါမး, လၢပပျုၢ်အတၢ်မံဘၣ်ကဲ, ဘၣ်ကွၢ်လီၤဘၣ်မး, ပှ့ၤန့ၢ်နၤတၢ်မံလံ နဟဲပျိးဒံးဒီးလၢပဟံၣ်ဒီး ပမ့ၣ်အူပှ့ၤ တလါကၢလီၤ, သပီၤလီၤဆ့နၤ, တ့လီၤ တ့လီၤ တၢ်မ့ၣ်အူပှ့ၤနီတဘၣ်ဘၣ်, တၢ်မံတဖျၢၣ်သပီၤဟ့ၣ်ဒီးလွံၢ်ပီၢ်ဒီးပှၢ်ယဲၢ်ဝီတပီၢ်ဒံး, တၢ်မံအ့ၣ်ပှ့ၤမး, အအ့ၣ်လၢာ်လံ ဘၣ်လဲၣ် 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 နကက့ၤလၢ်, တၢ်အံၤပှ့ၤန့ၢ်အီၤဒီးတၢ်မံလံန့ၣ် ဘၣ်ဟဲဆၣ်လၢပဟံၣ်ဒီး ပမ့ၣ်အူပှ့ၤလၢာ်လီၤဝဲ, ခဲကမးနကဘၣ်ဒီးယၤန့ၣ်, အိၣ်ဝဲဒၣ်အါလံလီၤနၤ, တၢ်ဘှံးသးယလီၤ, နကစုထီၣ်လံအပၢ်ယဟုပၠါ, ထီၣ်ဖးထီလံမး, နကလူၤကျိဒံးဧါ, လူၤမးလီၤ, ပူၤလီၤဒီးလံ ကွၢ်လီၤဘၣ်ဒီးမိၢ်ကံဒံးဧါ, ဝဲမၠါအ့, တဘၣ်, ဟၢ, ဘၣ်ဒီးတၢ်သူတၢ်ဂီၤဂီၤတဘိၣ်န့ၣ်, ဝဲနီၤ, ဝဲနီၤ နကက့ၤလၢ်, မတၤတၢ်လဲၣ်, ဖုယီၢ်တၢ်န့ၣ်, ဖုယီၢ်တၢ်န့ၣ် 2 ကံလိ 2 ကံလိ မၤန့ၢ်အီၤကံလိ 10 ကဲလီၤ, ကံလိ 10 ဒ်ပှၤအီၣ်တဖီဘၣ်, အီၣ်တဖီနီတစဲးဘၣ်, သ့ဃၢၤလၢန့ၣ်, ကံလိ 10 ဒ်တညီဘၣ်, ဒီးသုဖှဲးဆံန့ၣ်အိၣ်ဖးအါညါ ဒီးတဟံၣ်န့ၣ်ဆဲးလီၤ 5 ကံလိညါ ပှၤကမၤ မ့ၢ်ကနဘၣ်ထၢန့ၢ်ယၤက့လီၤ နမိၢ်ကံကထၢနၤ နမိၢ်ကံလီၤမၤလီၤယၤ တမ့ၢ်ယကစၢ်ဘၣ် မ့ၢ်ဘၣ် ဆ့ၣ်နီၤဖဲအံၤ ယကတဲနၤ မိၢ်ကံမၢလီၤ မိၢ်ကံမၢလီၤပိၢ်စၢ်ကလဲၣ် ကံလိ30မၤဝဲ ကံလိ30 အိၣ်အါစၢ်ဒ်အမိၢ်မၤန့ၢ်ဒ် ကံလိကံလိ30 အဘိၣ်10န့ၣ် 20 1ကံလိ 2ကံလိ 2ကံလိန့ၣ် ဟဲဒီးချံ ဟဲဒီးချံယၤအ့စ့လီၤ ချံန့ၣ်နိထီၣ်ကလဲၣ် နိထီၣ်ချံ နနိထီၣ်န့ၣ် ဖိဒိၣ်ကပှ့ၤန့ၢ်ယၤချံတဘ့ၣ်ဒီးစဲးတဖျၢၣ် ကပှ့ၤန့ၢ်နၤက့လီၤ ခဲအီၤက ကလၤဘၣ်ကဆါလုၢ်မ့ၢ်ယဲၢ်မၢလီၤ ဆါန့ၢ်ယၤယဲၢ်မၢ အကွ့နီၤ ပာ်န့ၢ်ယၤကလဲၤတခွဲညါ နချံန့ၣ် ဘၣ်ဖးဒံး ဘၣ်ဘံဘူပၠးယခါန့ၣ် တမုာ်ဘၣ်ယၤ ပှၤဝဲထုးဝဲပာ်လီၤရဲ တၢ်ဘၣ်ဟးဝံၣ်ပၠးဒီးအပျံၤမၤပ့ၢ်ယၤနၤ မၤပ့ၢ်ဝဲ တၢ်စီၤပၤလဲၤနိဒံးဝဲဒၣ် ဝဲချံချါချံချါလဲၤကၠီဒီးမူပၠးဒံးဝဲဒၣ်ဒုး မ့ၢ်ကန့ၣ်ဒုး နချံဘ့ၣ်နဘၣ်ဟဲပာ်န့ၢ်ယၤလီၤ ဟ့ၣ်နၤက့က့မ့ၢ်အိၣ်မး ယဲၢ်မၢလီၤနီၤ ဘၣ်မၤလွံၢ်မၢယဲၢ်ပီလီၤဒီး တၢ်လိၣ်န့ၣ် တၢ်စ့ၢ်ကီးတမုာ် ကွၢ်ထီၣ်ဒုး အညၣ်တံၢ်မးနီၤ လၢနသိၣ်နထံၣ် မ့ၢ်တမၤနီတဂၤ ယသိၣ်န့ၣ် သံဒီးမုၢ်ဟါလံနသ့ၣ်ညါဖဲလၢ နသိၣ်လီၤအံၤ သုဂုာ်လိာ်သးပိာ်မုၣ်တဂၤဒီး ဝဲမါ ဝဲမါ နကလဲၤဖဲလီၤမါ သးထီၣ်ဒီးလဲၤကိၣ်လံတဂၤန့ၣ် ဝဲမါ နကလဲၤဖဲလဲၣ် လၢန့ၣ် မၤဒီးဖုပှၢ်န့ၣ်တဲဝဲ မၤဒီးယၤ မၤဒီးဆၣ်ဖိဝဲ ဝဲဆၣ်ဖိမါ ဆၣ်ဖိ နမၤဒီးဆၣ်ဖိ အလၢအဝဲနံၤ အဝဲသပှၢ်ကၢ်နၤလီၤ ဝဲဆၣ်ဖိ ကမၤနၤနၤ နကမၤဒီးမတၤတဂၤလဲၣ် ဘၣ်လံဧါ ဘၣ်လံဧါ 3ကံလိ 2ကံလိတဘိ 2ကံလိတဘိ ပိာ်မုၣ်နီၤ ပာ်လၢတၢ်ချၢပာ်လၢ နတၢ်န့ၣ်ဘၣ် ပာ်အီၣ်တဂ့ၤ ဆါခဲလၢာ်လီၤ ဝဲဆ့ကညီ ဆ့ကညီပှၤကညီ အခီၣ်ဘီမ့ၢ်ဆ့ကညီဒီး လၢအီၣ်တၢ်ထံဒံး ဝဲဝဲသး ဝဲသး နဟဲမၤန့ၢ်ဝဲသးဧါ ယစဲးဖိနတဖီၣ်ဘၣ်ဖိလီၤ နတပံဘၣ် နတပံနတကၠီနကလံၤ လၢန့ၣ် ဝဲယိၤ ဝဲယိၤ ဝဲယၤ လၢန့ၣ် ကလဲၤကလံၣ်ဒီး ကဒုးမတၤဖျါ ဝဲသးယုၢ်မလား မယုၢ် ပသးမလား ဟါ မယၣ်ပူၤမယူၤန့ၣ်ဘၣ် မယၣ်မယူၤန့ၣ်နီၤ ငါပြောပဲ ပှၤတဂၤန့ၣ် တဘၣ်ဟိန့ၣ်ဒိၣ်ဂၤမၤတၢ် မတၤတနံၣ်ဘၣ်လဲၣ် နၤလီၤ ယၤလီၤ ယတနံၣ်ဘၣ် ခါအံၤမၤလီၤလံ ဒီးနဝၤက့ၤကၠီၤထီၣ်ညၣ်ဒ်ယၤ အက့ၤလံကကၠီၤထီၣ်ညၣ် ပလဲၤလီၤသးဘျဲဘျဲ ကဒွးဘၣ်လံ နဝၤန့ၣ်ထံၣ်ဒီး နသိၣ်မုၣ်လံ ဝဲသိၣ် ဝဲသိၣ် ကိးပျးအီၤန့ၣ်နီၤ သိၣ် အက့ၤလံဧါ, အဟံးဒီးထီၣ်ညၣ်1ကံလိ ဘၣ်ဂီၢ်လံဧါ, ဘၣ်ဂီၢ်လံဧါ, နဝၤန့ၣ်ဘၣ်ဂီၢ်လံ နတသ့ၣ်ညါဧါ. အိ နတန့ၢ်ဘၣ် အဃိန့ၣ် နဝၤခိးခိးခိးက့ၤကၠီၤဒ်မုၢ်ဂီၢ် နခိၣ်နူာ်တမၤတၢ်မၤနၤအံၤ, လၢန့ၣ် နသိၣ်လၢန့ၣ် ဝဲသိၣ် ဝဲသိၣ် နမၤတၢ်မၤယၤ, နသိၣ် တဘၣ်, နကလဲၤပာ်လီၤ, ယဲၢ်ဆံ, ကျမနာမည် ဟိုးချောင်းကားနားဘေးမှာရှိတယ်လေ ကျွန်တော် ပှၤရနန့ၣ် ခုနတော့ပဲပြတယ် မကြာသေးဘူး နာရီဝက်ကျော်ပဲ အက့ၤလၢ အဝ့ၢ်စံငရဲအိၣ်န့ၣ်လံ ဟဲ ကျမနာမည် ဟဲ ချောလီပါ ဟဲ ကျမနာမည် ဟဲ ဟဲ ဖိုးချစ်ရေ လာပါ လာပါ ပြောပေးပါဗျာ ဟဲ ဖိုးချစ်ရေ လာပါ လာပါ နတပှဲၤယၤန့ၣ် နခိၣ်နူာ် နခိၣ်နူာ်ဘၣ် သးမၤဘၣ် ယခိၣ်နူာ်ကျါလၢာ်လံ အိၣ်နအါလံ ယနၢ်ဘၣ်မနုၤလဲၣ် ကလးလဲၣ် န့ၣ်တကထိလၢတကလး အ မ့ၢ်နဝၤ ယဝၤအိၣ်ခိးထီၣ်ညါန့ၣ် သံလၢဝဲန့ၣ်လီၤ အက့ၤ အဝဲဟဲတမၤ တမၤလဲၤခါန့ၣ် ဒိသံထီၣ် အဝဲခိးထီၣ်ညါဖဲ